Hello, hello, hello. ဖုယဲၢ်ဟဲကဒါကဒီးတသီတဘျီကဒီးနီၤ. တဲလီၤတၢ်ခါဒီး ပှၤထဲနီၣ်တခါဒီး စဲးဂၤသီၣ်တထြုးထီၣ်ညါဒီး ဖုယဲၢ်ဟဲကဒါဒီးလံနီၤ ဖိသ့ၣ်လံၤသ့ၣ်, နုာ်လီၤကနၣ်ဒီးသၢနၤ ပကတဲအံၤသုတၢ်ဂ့ၢ်ပှၢ်တၢ်ဂ့ၢ်အိၣ်အါမး တၢ်ဂ့ၢ်အိၣ်ဝဲဒၣ်တုၤလၢ 11 ထံၣ်ညါနီၤ. ကတဲအံၤသုတၢ်ဂ့ၢ်တခါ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 , ဟီၣ်နကိးနံၤတန့ၢ်ဘၣ် တၢ်ဂ့ၢ်ကြၢးအါမး, တၢ်ဂ့ၢ်အိၣ်ဝဲ 11 ထံၣ်န့ၣ်နၤ, မ့ၢ်ကတံာ်တာ်ညီ 1 နၣ်ရံၣ် 2 နၣ်ရံၣ်ညါသ့ၣ်ညါဘၣ်. အဃိန့ၣ် တၢ်အိၣ်တဲ နနၢ်ဟူသု တၢ်ဂ့ၢ်တၢ်ကျိၤအါမံၤနီၤ. လၢတၢ်ဂ့ၢ်တၢ်ကျိၤအါမံၤအဃိန့ၣ် တချုးလၢပလဲၤဆူတၢ်ဒုးနၢ်ဟူလိာ်သးတၢ်ပဲာ်ထံနီၤဖးသ့ၣ်တဖၣ်ဒံးဘၣ်ဒီး ပသးအိၣ်ဆၢဂ့ၤဆၢဝါလိာ်သးဒ်ညီနုၢ်ပူၤကွံာ်အသိးနီၤ. မ်တၢ်ထံတၢ်တီ ကစၢ်ထူးကစၢ်ယွၤကအိၣ်ဒီးယပှၤကလုာ် ကိးဆၢကိးကတီၢ်ဒဲး ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. အဃိန့ၣ် ထါညါအံၤအိၣ်ဒီးယတၢ်ပဲာ်ထံနီၤဖး တဆံးတက့ၢ်နီၤ. တၢ်ဂ့ၢ်ဒ်ထံၣ်အါမးသနာ်က့န့ၣ် ယကတဲအီၤဖုၣ်ကိာ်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 ယဲန့ၣ်လီၤ. ယတတဲတခါတခါလၢဖးထီလီၤ. မ့ၢ်တဲတခါတခါလၢဖးထီန့ၣ် အနီၢ်ကီၢ် ကတံာ်တာ်လၢ 1 နၣ်ရံၣ် 2 နၣ်ရံၣ်ညါမးနီၤ. အဃိန့ၣ်တတဲလၢၤဘၣ်. အဃိန့ၣ် ယကတဲယက့ၤသုလၢတခါ အခဲအံၤန့ၣ် ပကနၢ်ဟူဘၣ်တၢ်ကီတၢ်ခဲလၢကီၢ်ပယီၤပူၤအဂ့ၢ်အကျိၤ တဆံးတက့ၢ်မးနီၤ. အနီၢ်ကီၢ်န့ၣ် တၢ်ကီတၢ်ခဲ တၢ်မၤသးလၢကီၢ်ပယီၤပူၤလၢ ပကရင်ပြည်နယ်ပူၤအံၤန့ၣ် လီၤတိၢ်လီၤဆီဒီးအိၣ်တနီၤ. အဃိန့ၣ် လၢကညီကီၢ်စဲၣ်မးနီၤ, လၢကညီကီၢ်ပူၤအံၤ တၢ်လီၤတိၢ်လီၤဆီအိၣ်တနီၤအဃိန့ၣ် ယသးအိၣ်တဲဒုးသ့ၣ်ညါဘၣ်ယဖိယလံၤလီၤ. တထံၣ်ပှၤဟဲနုာ်လီၤကွၢ်တၢ်နီတဂၤလၢနၤ အခဲအံၤန့ၣ် နီၣ်ဂံၢ်တၢတခါန့ၣ် ဘၣ်ဃးလၢဖၣ်ပူၣ်နီၤ, ဖၣ်ပူၣ် ဖၣ်ပူၣ်ဃိာ်ပူၤ အကျဉ်းထောင်မးနီၤ, ဖၣ်ပူၣ် လၢဖၣ်ပူၣ်ဃိာ်ပူၤန့ၣ် အခဲတၢ်ကီတၢ်ခဲ ဘၣ်ဃးလၢအကျဉ်းသားနီၤ, ဘၣ်ဃးလၢအကျဉ်းသားမ့ၢ်ဂ့ၤ ထောင်သားမ့ၢ်ဂ့ၤတရၢန့ၣ် တူၢ်ဘၣ်တၢ် ညှဉ်းဆဲနင်းပါး ညှဉ်းဆဲသ့ၣ်တဖၣ်မးနီၤ, အီၣ်ဘၣ်တလၢ အီၣ်ဘၣ်တပှဲၤ ဝံၤဒီး ကၢ်သိးဒီးအကျဉ်းသားရၢန့ၣ် နိုင်ငံရေးအကျဉ်းသားရၢန့ၣ် ပှၤမၤနၢၤမၤပၢၤ ပှၤအီၣ်လီၤဒီးကျိၣ်ဒီးစ့အိၣ်တနီၤအဃိန့ၣ် ဖဲန့ၣ် တၢ်ဂ့ၢ်န့ၣ် ဟူထီၣ်သါလီၤဝဲ ဒီးဟးထီၣ်ဝဲလၢတၢ်ကစီၣ်ပူၤနီၤ, အဝဲန့ၣ် တခါနီၤ, အဝဲန့ၣ် ပှၤလၢအဂဲၤဝဲဒၣ် နိုင်ငံရေး ကၢ်သိးဒီးဖုကစၢၢ်မတၤရၢအံၤန့ၣ် အဃိန့ၣ် တၢ်လၢ နိုင်ငံရေး န့ၣ် ပှၤသးဟ့အီၤဒိၣ်ကတၢၢ်လီၤ. အနီၢ်ကီၢ်တၢ်လၢ နိုင်ငံရေး န့ၣ် ပှၤတီၢ်နၤန့ၣ် ဆါကြီဖဲဘ့ၣ်ခိၣ်လီၤ. မ့ၢ်ပှၤကတိၤနၤ လၢထံရူၢ်ကီၢ်သဲးတကပၤန့ၣ် အဝဲန့ၣ် ဘၣ်ဒိထံဂီၤလၢနတဒံလီၤနီၤ. အဃိန့ၣ် နိုင်ငံရေး အကျဉ်းသားရၢန့ၣ် ဘၣ်တၢ်မၤအၢမၤသီ, အဃိန့ၣ် ယအဲၣ်ဒိးတဲဘၣ်ယဖိယလံၤ လၢကနၣ်ပှၤကညီမ့ၢ်သ့သ့ၣ်တဖၣ်အဂ့ၤဝဲယၤဒုဂ့ၤဒီး ဆှၢန့ၢ်ဘၣ်လိာ်သး ပှၤလၢအလဲၤဂဲၤ နိုင်ငံရေး ရၢန့ၣ် မၤအီၣ်တၢ်သ့သ့ဘၣ်ဘၣ်, သုတဘၣ်ကီဘၣ်ခဲတဂ့ၤနီၤ. အခဲအံၤန့ၣ် မ့မ့ၢ် online ဒုး မၤအၢပှၤထံဖိကီၢ်ဖိစဲးစဲးလီၤ. မၤသပှၢ်ကတၢၢ်လီၤ. တသးကညီၤတၢ်ဘၣ်ပှၤဒူၣ်အံၤ. အဃိန့ၣ် ပှၤဖီၣ်န့ၢ်အသ့ၣ်ဝဲမ့ၢ်ချုးတဂၤဂၤဒီးပှၤပျၢ်က့ၤန့ၣ် ပၢ်မ့ၢ်ဖုကစၢၢ်ဒီးလီၤကီသံနၤနီၤ. အနီၢ်ကီၢ်န့ၣ် ပှၤဖီၣ်န့ၢ်ပျၢ်က့ၤ အဝဲဒၣ်မ့ၢ် online အပှၤတရၢန့ၣ် မ့ၢ်ဒၣ်ပှၤဒ်သိးသိးလီၤ ပတဲသ့လီၤနီၤ. အဃိန့ၣ် ယသးအိၣ်တဲ ဒ်န့ၣ်လီၤ. အဝဲန့ၣ်တခါနီၤ. ခဲအံၤန့ၣ် ပယီၤမီၢ်စိရိၤနီၤ, ပယီၤမီၢ်စိရိၤအဝဲသ့ၣ်ဒွဲပူၤန့ၣ် တၢ်ကဲထီၣ်သး ယတဲမးမးလီၤနီၤ, တဲတလီၢ်လီၢ်လီၤ ထံၣ်ညါအံၤ ဒီး ပှၤသူၣ်စၢ်သးဘီၣ်ဖိလံၤသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် ကကၠီၣ်မဲာ်ကၠီၣ်နါ ကကွၢ်တၢ်ထံထံဆးဆး, ဒ်သိးသုတဘၣ်တၢ်လံၣ်တၢ်လီ, တၢ်လီန့ၢ်ကွဲန့ၢ် လၢပှၤလၢနီၢ်လီနီၢ်ပျီၢ်, ပှၤဒိၣ်တၢ်ဂ့ၤ, ဒီးပှၤလီန့ၢ်ပှၤဒီးန့ၢ်ကန့ၣ်တဂ့ၤ. အဃိန့ၣ် ယအဲၣ်ဒိးတဲသုဒ်အံၤလီၤ. နီၣ်ဂံၢ်ခံထံၣ်တထံၣ်န့ၣ် အခဲအံၤန့ၣ် ပယီၤအလံာ်ဒၣ်, ပယီၤအလံာ်ဒၣ်န့ၣ် အဝဲသ့ၣ်ဆါအီၣ်ဟုၣ်ဝဲဒၣ် ကဘီယူၤသိ, ဆါအီၣ်ဟုၣ်ကဘီယူၤသိ, ဘၣ်ဆၣ်သနာ်က့န့ၣ် လၢညါန့ၣ်အိၣ်စ့ၢ်ကီး လၢ သ့ၣ်ရွှ့သါရွှ့ ခင်ညိုမတၤသ့ၣ်အစိၤန့ၣ်အိၣ်စ့ၢ်ကီး ဘၣ်ဆၣ်သနာ်က့န့ၣ် တထဲသိးဒီးမ့ၢ်အီၤလဲၣ်အစိၤအံၤဘၣ်. အဝဲပှၤဆါအီၣ်ဟုၣ်ကဘီယူၤသိမတၤဒုးအိၣ်စ့ၢ်ကီး ခဲအံၤန့ၣ်ဒုး အဝဲဒၣ်မ့ၢ်အီၤလဲၣ်တတြီလၢၤဘၣ်. မ့ၢ်အီၤလဲၣ်တတြီလၢၤဘၣ်န့ၣ် ကဲဝဲဆိုးဆိုးဝါးဝါးလီၤမ့ၢ်နီၤ တဲဝဲဒၣ်, ကဲဝဲဒၣ်တၢ် အၢအၢသီသီတခါလီၤမ့ၢ်. အဃိန့ၣ် အဝဲသ့ၣ်ဆါအီၣ် မ့ၢ်အီၤလဲၣ်အီၤန့ၣ် ဒွးလၢဆါ, မ့ၢ်အပှၤမ့ၢ်တကဲထီၣ် CDM အပှၤမ့ၢ်တကဲထီၣ် PDF ဘၣ်န့ၣ် ဝံၤလီၤ. အဃိန့ၣ် အဝဲတတဲလၢၤဝဲဘၣ်. တဟံးဝဲဂ့ၢ်ဝီဘၣ်. အပှၤတၢ်အပှၤတအိၣ်လၢၤယဲၢ်, အလံာ်ဒၣ်တန့ၣ် မ့ၢ်ဟံးဝဲဂ့ၢ်ဝီတၢ်မ့ၢ်စံၣ်ဖျိးဒီးထံၣ် က့ၤကဲထီၣ်က့ၤလၢ PDF မတၤ CDM မတၤတဘျီ, အဝဲအကျဲကတၢၢ်ဟုသးလၢာ်ယံၤဒီး အနီၢ်ကဘီယူၤတသ့ယံၤဒီးအဃိန့ၣ်, အဝဲန့ၣ် ဘၣ်ဃးလၢ ပယီၤအကဘီယူၤလံာ်ဒၣ်တကပၤနီၤ. နီၣ်ဂံၢ်သၢထံၣ်တထံၣ် အဝဲဒၣ်လၢမါတလ့တကပၤန့ၣ် ပယီၤသုးနီၤ, အဝဲဒၣ် သုးအိၣ်ခိး ယကကွၢ်ဝဲနီၤ, လၢမါတလ့လၢတၢ်လီၢ်ဖဲလဲၣ်တတီၤလဲၣ်, ပယီၤသုးခးလီၤကျိဖးဒိၣ်နီၤ, ပယီၤသုးန့ၣ် ခးလီၤကျိဖးဒိၣ် ဘၣ်ကဒါက့ၤအသ့ၣ်ဝဲတကိးကဒဲကဒဲလီၤ. ဘၣ်ကဒါက့ၤသ့ၣ်ဝဲတကိးကဒဲကဒဲန့ၣ် အဝဲသ့ၣ်ခးလိာ်သးခံခီယၢ်ခီန့ၣ် သံဝဲဒၣ်ပှၤကညီ အပှၤသုးဖိသံ 13 ဂၤနီၤ. အဝဲန့ၣ်လၢမါတလ့တကပၤန့ၣ် တၢ်လီၢ်ဟီဒုး ယကွဲးဒၣ်တၢ်လီၢ်ဃၢၤ တၢ်လီၢ်လီၤတဲာ် တနီၣ်ဝဲလၢၤဘၣ်. အဝဲ ဖဲတနံၤညါအံၤလီၤနီၤ တၢ်ကဲထီၣ်သးတရၢအံၤ တဲသုဖဲတနံၤညါအံၤလီၤ. အဝဲဒၣ်အဝဲကဒုန့ၣ် အဝဲသ့ၣ်ခးလိာ်သးဖဲဝဲန့ၣ် သံဝဲဒၣ် 13 ဂၤ, ခးလိာ်သးယၢ်ခီယၢ်ခီလီၤမ့ၢ်နီၤ. ကဲသးလၢ ကဆိကမိၣ်ဝဲဒၣ်လၢအဝဲတဒူၣ်ခးကၠိအီၤယါန့ၣ် အဝဲတဒူၣ်န့ၣ်ပၢၢ်ဒၣ် နပၢၢ်ယပၢၢ် အဝဲဖဲဘၣ်န့ၣ် သံဝဲ 13 ဂၤ ဘၣ်ဒိ 15 ဂၤနီၤ. အဝဲဒၣ်လၢမါတလ့ လၢမတၤဒုလဲၣ် လၢ ကိးဝဲဒၣ်မတၤဒု မြို့ လဲၣ်နၤ မြို့ ဘၣ် သဝီမ့ၢ်နီၤ လၢမါတလ့တကပၤန့ၣ် အဝဲန့ၣ် ဖဲဘၣ်န့ၣ် တခါနီၤ. နီၣ်ဂံၢ်လွံၢ်ခါတခါဒီး ခဲအံၤန့ၣ် ပယီၤန့ၣ် ပကတဲလဲၣ် ပယီၤသုးမီၤစိရိၤရၢအံၤန့ၣ် အသ့ၣ်ဝဲန့ၣ် ကဒဲကဒဲလီၤတထံၣ်ညါအံၤန့ၣ် အဃိန့ၣ် ဘၣ်ကိၢ်တဂ့ၤ ဖိသ့ၣ်လံၤသ့ၣ် သုးမုၢ်သံၣ်ဘိသ့ၣ် သုသးဆံးသးဂီၤလီၢ်တအိၣ်ဘၣ်. ခါဆူညါန့ၣ် ပကမၤနၢၤတၢ်လီၤတံၢ်နီၤ. အဃိန့ၣ် ပှၤလၢအနာ်အီၤဒံး မ့ၢ်အီၤလဲၣ်တရၢန့ၣ် ပိာ် မ့ၢ်အီၤလဲၣ်ခံန့ၣ်ဒီး ကပိာ်ဒၣ်ဝဲပာ်စၢၤ ခဲမုၢ်ကီၢ်န့ၣ် ပဘၣ်လိဟုၣ်ခဲလၢာ်လီၤနီၤ. အဃိန့ၣ် တဘၣ်တၢ်နီတမံၤဘၣ်. ကဲ နီၣ်ဂံၢ်လွံၢ်ထံၣ်တထံၣ်န့ၣ် လၢမ့ဖြူ လၢမ့ဖြူကီၢ်ဆၣ် မ့ဖြူကီၢ်ဆၣ် မ့ဖြူကီၢ်ဆၣ်န့ၣ် အဝဲ ချင်းလင်သုးရ့ၣ် ခမရ ချင်းလင်သုးရ့ၣ်မ့ၢ်နီၤ မဟာမိတ် ချင်းလင်တပ်ရင်း လဲၤထီၣ်ဝဲဒၣ်လၢ မ့ဖြူကီၢ်ဆၣ်န့ၣ်ဒီး မဟာမိတ်တရၢ မဟာမိတ် PDF မ့ၢ်နီၤ မဟာမိတ် MDAA ဧါ အဝဲကဒုဧါ မတၤရၢန့ၣ် မဟာမိတ်ဒီး PDF ရၢန့ၣ် ပူပေါင်းဒၣ်တၢ်တပျုာ်အီၤဖဲဘၣ်န့ၣ် ဖဲဘၣ်န့ၣ်န့ၣ် အဝဲဒၣ် သံဝဲဒၣ် 15 ဂၤနီၤ ဖဲဘၣ်န့ၣ် ပယီၤသုးန့ၣ်သံဝဲဒၣ်ရဲၣ် 15 ဂၤဖဲဘၣ်န့ၣ် ဖဲအလကပ သဝီဃၢၤန့ၣ် တဲဝဲဒၣ်နီၤ, လဲၤတုၤနီတဘျီဘၣ် တသ့ၣ်ညါဘၣ်, ထံၣ်လၢတၢ်ကစီၣ်ပူၤလီၤ. အဃိန့ၣ် ယတဲပျးသု, အဝဲန့ၣ်ပယီၤအသံမ့ၢ်နီၤ, ယမၤနီၣ်န့ၢ်သုလၢတနံၤညါပယီၤအသံန့ၣ်, လၢအပူၤကွံာ်န့ၣ် အဝဲဒၣ် ပူၤနဂါတဲဝဲဒၣ် ပှၤသံကွၢ်န့ၣ် တဲဝဲခးမါဝဲန့ၣ်န့ၣ် ကရင်ပြည်နယ်, ကရင်ပြည်နယ်, မွန်ပြည်နယ်, ကရင်ပြည်နယ်, အဝဲဒၣ် ကချင်ပြည်နယ်, ကရင်နီပြည်နယ်, ချင်းပြည်နယ်, ရခိုင်ပြည်နယ်န့ၣ် ဒွးဝဲဒီး အဝဲသ့ၣ်အပြည်နယ်န့ၣ် လၢ မန္တလေးမတၤဒီး အဝဲကၠီဒု စစ်ကိုင်းတိုင်းမတၤန့ၣ် တနံၤန့ၣ် ခးမါဝဲဒၣ်န့ၣ် 50, အအံၤတနံၤဃီဃီလီၤဒီး ယတဲပျးသုအံၤ အသံပှဲၤဆံလီၤ. 13 ဂၤတခါ, 15 ဂၤတခါ, မ့ၢ်ဧါ. အဃိန့ၣ် အအိၣ်ဒံးတခါဒံးနီၤ, အဝဲန့ၣ် အိၣ်ဒံးတခါန့ၣ် လၢနီၣ်ဂံၢ်ယဲၢ်ထံၣ်ထံၣ်န့ၣ် အဝဲဒၣ် လၢမိၢ်ဘဲနီၤ, လၢမိၢ်ဘဲ လၢကချင်ပြည်နယ်ဟီဝဲအံၤ, လၢမိၢ်ဘဲတကပၤန့ၣ်, လၢမိၢ်ဘဲတကပၤန့ၣ် အဝဲသ့ၣ်ကလဲၤနုာ်လီၤထိန်းဝဲဒၣ် မိၢ်ဘဲအဝ့ၢ်မ့ၢ်နီၤ, အခီပညီန့ၣ် ကထိန်းဝဲဒၣ်မိၢ်ဘဲဝ့ၢ်န့ၣ် ဒ်သိးကန့ၢ်အဂီၢ်န့ၣ် အဝဲသ့ၣ်နုာ်လီၤဝဲ, နုာ်လီၤဖဲဘၣ်န့ၣ် ဖဲ 8 သီမဟါဂီၤ တမ့ၢ်တနံၤညါဘၣ်တၢ်တခါအဂီၢ်, လၢဖဲ 8 သီမဟါဂီၤန့ၣ်, တမ့ၢ်လၢ 13 သီဘၣ်နီၤ, ဖဲ 8 သီမဟါဂီၤန့ၣ် ပှၤတိၢ်ဖးလဲၢ်အီၤဖဲဘၣ်န့ၣ် အဝဲ ပယီၤသုးသံဝဲဒၣ် စဲးအါလဲၣ် ပယီၤသုးမီၤစိရိၤသံဝဲ 60 ဂၤနီၤ ဖဲဘၣ်န့ၣ်, တမ့ၢ်တၢ်စှၤဘၣ်နၤ, သံဝဲ 60 ဂၤဖဲဘၣ်န့ၣ်, အန့ၣ် တနံၤဃီလီၤနီၤ 60 အန့ၣ်လၢအဃၣ်ဃၢၤကအိၣ်ဒံးဧါသၢ, တၢ်မၤတၢ်ကစီၣ်တဟဲဘၣ်ဃီနီၤ, ကရင်ပြည်နယ်နာ်က့ လၢပအိၣ်တကပၤနာ်က့ ပှၤတိၢ်ကိးမုၢ်နံၤက့ဒီး, အဃိန့ၣ် ပဖိပလံၤရၢတိၢ်ကိးမုၢ်နံၤဒီး မ့မ့ၢ်သုးက့ဃုဒုး ပှၤခးဆၢတတဲာ်နီၤ, သုးက့ဃုဒီတဘ့ၣ်ညါခဲပှၤခးနီၤ, တၢ်မၤလၢ အဝဲဒၣ် NCA အပှၤတရၢလီၤ တပာ်ဖျါအတၢ်ကစီၣ် တၢ်ဒုးကစီၣ်ဘၣ်. ပှၤလၢပကီၢ်သူလ့ၤသုးမုၢ်ဒိၣ်ဒုး မ့ၢ်တုၤလၢတိၢ်ဒုးဖျါလီၤ, မ့ၢ်န့ၢ်တၢ်ဖိတၢ်လံၤဒီးဖျါလီၤ. အဃိန့ၣ် လၢ NCA တရၢဒုး အဝဲသ့ၣ်ထုးဖျါတဘူၣ်ဒီး, မ့ၢ်ထုးဖျါဃီတၢ် ပှၤဟံးဂ့ၢ်ဝီသ့ၣ်ဝဲယဲၢ်, လီသးကညီၤယဲၢ်နီၤ. အဃိန့ၣ် ခါဆူညါဒီး ဟဲက့ၤမၤသကိးက့ၤတၢ်ဒီးကီၢ်သူလ့ၤသၢနီၤ, ဟဲက့ၤမၤသကိးက့ၤတၢ်ဒီးကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်ဒီး လီၤဒံးဝဲ ကီၢ်တဘ့ၣ် အိၣ်ဒီးပဒိၣ်ပပှၢ်ဒီး အိၣ်ဒီးအပှၤမၤတၢ်ဖိခဲလၢာ်ခဲဆ့ဒီး ဂ့ၤဝဲနီၤ, လဲၤမၤလၢ KNU တၢ်ကရၢကရိဘျီ ထွံၣ်သံလၢဒိၣ်ကတၢၢ်တဒုသၢနၤနီၤ, အဃိန့ၣ် ယသးအိၣ်တဲဒ်န့ၣ်လီၤမး. OK, လၢနီၣ်ဂံၢ်ဃုထံၣ်တထံၣ်န့ၣ် မ့ၢ်အီၤလဲၣ်နီၤ, မ့ၢ်အီၤလဲၣ်ဒီးသးဒိၣ်ထီၣ်တပှၢ်ကတၢၢ်လီၤခဲအံၤ. မ့ၢ်အီၤလဲၣ်န့ၣ် အခဲအံၤ ဘၣ်ဃးလၢတၢ်ဆါအီၣ်ကဘီယူၤသိ တၢ်ဆါအီၣ်မတၤတၢ်တရၢန့ၣ် အဝဲတတဲတၢ်နီတမံၤလၢၤဘၣ်. ဒွးလၢအပှၤန့ၣ်မ့ၢ်တကဲပှၤပှၤဘၣ် ထံၣ်ဆိလီၤ ဟ့ၣ်ဝဲတၢ်ခွဲးတၢ်ယာ် free လီၤ. မိၣ်သးတမျၢ်တၢ်, မိၣ်သးမၤမနုၤလဲၣ်နီၤ, အဝဲသ့ၣ်တတဲတၢ်နီတမံၤဘၣ် ရှဲလီၤ. အဃိန့ၣ် ပှၤဒိၣ်ကျိၣ်ဒိၣ်စ့လၢအိၣ်လၢကူဝ့ၢ်ရၢအံၤ လီၤပျံၤက့လီၤနီၤ. နစ့အိၣ်နာ်က့တသးဘၣ်, နထူအိၣ်တသးဘၣ်. အဝဲသ့ၣ်တတဲလိာ်သးလၢၤဘၣ်နီၤ. အဝဲဒၣ်ကဲထီၣ်က့ၤဝဲဒၣ်လၢအကၠၢဖဲးလံမး အခီပညီန့ၣ် တဲလိာ်သးလၢၤဘၣ်. ဒွးဝဲဒၣ်လၢ ဝဲစးဒုန့ၣ် မ့ၢ်တကဲထီၣ်တၢ်လီၤမုၢ်လီၤဖးလၢအသ့ၣ်ဝဲအဂီၢ်ဘၣ်န့ၣ်ဝံၤလီၤ. အဃိန့ၣ် တဂၤဒီးတၢ်ခွဲးတၢ်ယာ် တဂၤဒီးတၢ်ခွဲးတၢ်ယာ်န့ၣ် special လီၤ ဟ့ၣ်ဝဲနီၤ. OK, နီၣ်ဂံၢ်နွံထံၣ်တထံၣ်န့ၣ် ယအဲၣ်ဒိးတဲက့ၤလၢသုးက့လွံၢ်နၤနီၤ. ယကတဲတဖှံက့ၤတၢ်လၢ အဝဲဒၣ် NCA သ့ၣ်တဖၣ်လီၤ. ခံညါအံၤ ကနၣ်မ့ၢ်ထံနီၤ ဖိသ့ၣ်လံၤသ့ၣ် ဟးက့ၤလီၤဒၣ်ဒုးဘၣ်တီၤစီလီၤနၤ NCA အဝဲစးထီၣ်မ့ၢ်နီၣ်ဂံၢ်နွံထံၣ်တထံၣ်တုၤလၢ 11 ထံၣ်န့ၣ်ဒုး ဘၣ်တဘၣ် NCA လဲၣ်လဲၣ်လီၤ. တမ့ၢ်လၢမ့ၢ်အီလဲၤလၢၤဘၣ်. အဃိန့ၣ် ဖုယဲၢ်ကတဲအံၤ, အခဲအံၤန့ၣ် ပကတဲယၤလဲၣ် လၢသုးက့လွံၢ်, သုးက့လွံၢ်ဆၣ်ကဆီသုးက့နီၤ, လၢဘၣ်ဃးလၢပဒုးအိၣ်ထီၣ်ဝဲဆၣ်ကဆီသုးက့, လၢအမ့ၢ်ဝဲသုးက့လွံၢ်, ဒီးသုးခိၣ်အဲၣ်ခွံမ့ၢ်နီၤ, ပသုးက့ခိၣ်အံၤန့ၣ် သုးခိၣ်အဲၣ်ခွံမ့ၢ်နီၤ. လၢညါန့ၣ် ပကတဲလဲၣ် NCA ရၢတဲအီၤလၢတမျၢ်ခိၣ်ဧါ, မ့ၢ်မတၤဒုခိၣ်လဲၣ်. အဃိန့ၣ် လီၢ်ခံကတၢၢ် သုးခိၣ်အဲၣ်ခွံကဲထီၣ်က့ၤလၢဆၣ်ကဆီသုးက့ခိၣ်နၤ. ဖဲပူၤကွံာ် တလါညါတီၢ်ပူၤလီၤနီၤ, ဖဲပူၤကွံာ်တလါညါတီၢ်ပူၤလီၤ, သုထံၣ်ဘၣ်လီၤ. အဝဲဖဲ တၢ်ပၢၢ်ဆၢတနံၣ်, ဆၣ်ကဆီတၢ်ပၢၢ်ဆၢတနံၣ်ပှဲၤထီၣ်, ဆၣ်ကဆီသုးက့တၢ်ပၢၢ်ဆၢတနံၣ်ပှဲၤထီၣ်, န့ၢ်ပၢ်လဲၤအခါနါန့ၣ်, ဖဲဘၣ်န့ၣ်န့ၣ် ပှၤဖိသၣ်ဟဲက့ၤနုာ်လီၤမၤသကိးတၢ်ပှၤကညီလွံၢ်ဂၤ, အနီၢ်ကီၢ်န့ၣ်ဃုဂၤမး, ပှၤခံဂၤတပာ်ဖျါသးဘၣ်. အဖဲဘၣ်န့ၣ်န့ၣ် ဟဲက့ၤကၠီၤတကျိ တဂၤဂၤလၢပှဲၤလီၤ. အဝဲန့ၣ်တၢ်တူၢ်လိာ်ခီၣ်ဆၢသ့ၣ်ဝဲမုာ်မုာ်ခုၣ်ခုၣ်, ဒီးမ့ၢ်ကဲထီၣ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်လီၤနီၤ. ဖဲမဟါဂီၤကဒီး မဟါတဟါ ဝဲဒုး ဟဲက့ၤဒီးတဒူၣ်ဒီး အဝဲန့ၣ်ကီၢ်ဆၣ်မတၤလဲၣ်နၤ, ယသးပ့ၤနီၣ်ဂ့ၤနၤနီၤ ယတကွဲးနီၣ်ဘၣ်ဝံသးစူၤ, အဝဲ လၢမုၢ်လါကီၢ်ဆၣ် မ့ၢ်လၢမုၢ်လါကီၢ်ဆၣ် မ့ၢ်ကီၢ်ဆၣ်မတၤဒုးတဘ့ၣ်လဲၣ်, အကီၢ်ဆၣ်နဲၣ်ရွဲၣ် ဒီးအပှၤသုးဖိသ့ၣ်တဖၣ်နီၤ, ကီၢ်ဆၣ်နဲၣ်ရွဲၣ် ဟဲက့ၤမၤသကိးဝဲဒၣ်ဒီး ပဆၣ်ကဆီသုးက့, ဖဲဘၣ်န့ၣ် ပှၤဟ့ၣ်လီၤမူဒါတဘျီဃီ direct ထံၣ်ဃီလၢတၢ်ခွဲမူလီၤ, သုးဒ့ခိၣ်လီၤ. အဃိန့ၣ် ဟဲက့ၤမ့ၢ်အါဖိသ့ၣ်လံၤသ့ၣ် သုဟဲက့ၤန့ၣ်ကဲထီၣ်ဝဲဒၣ်ကီၢ်သူလ့ၤအဂံၢ်ဘါလီၤ. တမ့ၢ်လၢကီၢ်သူလ့ၤကန့ၢ်ထိးသုကမၤသံသုကမၤဆါသုတၢ်နီတမံၤဘၣ်. ဟဲက့ၤကၠီၤတကျိတဝၣ်လၢလၢပှဲၤပှဲၤ. န NCA ရၢအံၤ အမိၢ်ပၢ်ယတဲလၢညါလံၤလံၤလီၤ. NCA ရၢအမိၢ်ပၢ်တဆၢ ဟဲကဲသုးခါန့ၣ် အမိၢ်ပၢ်တဟ့ၣ်န့ၢ် အခံလၢစ့ဖိတရဲၣ်ယဲၢ်ဘးမးတပၣ်တနီၤနီၤန့ၣ် ကးလၢဖုအံၤ, ဖုနာ်က့လဲၤနုာ်ပူၤဘၣ်သုး အဃိန့ၣ် နပှၤရၢအံၤ တမ့ၢ်လၢအမိၢ်ပၢ် ကဟ့ၣ်ထွဲအခံဒီး ကျိၣ်ဒီးစ့, ဖိခွါလဲၤကဲသုး ခဲအံၤလဲၤကဲကီၢ်သူလ့ၤသုးလဲၤ, ခဲအံၤယဟ့ၣ်လီၤနၤ ကျိတခိၣ်, ယကဟ့ၣ်လီၤနၤ ကျိတခိၣ်ပှ့ၤ, ယကဟ့ၣ်လီၤနၤ မီၢ်တီကါတခိၣ်ပှ့ၤ, ယကဟ့ၣ်လီၤနၤ ကဆီတဒုပှ့ၤ, ယကဟ့ၣ်လီၤနၤ ချံစဲးတဘ့ၣ်ပှ့ၤ, အမိၢ်ပၢ်တဟ့ၣ်လီၤနီတဂၤဘၣ်. ကးလၢဖုကစၢၢ်အံၤ, ဟဲတုၤလၢတၢ်ပၢၢ်ဆၢမး မၤအီၣ်တၢ်ပၢၢ်ဆၢတ့ထီၣ်အံၣ်ဒိၣ်ကျိၤသွါ တနီၤနီၤန့ၣ် ကဲခိၣ်ကဲနၢ် ကဲထီၣ်ခိၣ်ကဲထီၣ်နၢ် ကဲထီၣ်ပဒိၣ်ပပှၢ်ဘျီ တ့ထီၣ်ဟံၣ်ဒိၣ်ကျိၤသွါ. အဃိန့ၣ် တမ့ၢ်တၢ်လၢအဂ့ၤဘၣ် တၢ်သ့ၣ်တဖၣ်န့ၣ် တၢ်ပၢၢ်ဆၢတန့ၢ်ဒံးဘၣ်. တၢ်ပၢၢ်ဆၢမ့ၢ်န့ၢ်န့ၣ် တုၤလၢပအီၣ်စ့လါအီၣ်လါလဲန့ၣ် လၢနတၢ်ကြၢးဒီးနၤန့ၣ် နမၤန့ၢ်နမၤသ့ခဲလၢာ် ယတၢ်ပၢၢ်ဆၢဒီး အဃိန့ၣ် ပကမၤအီၣ်သကိးတၢ်ပၢၢ်ဆၢဂၤစဲးဂၤစဲးယါန့ၣ် တၢ်ပၢၢ်ဆၢန့ၢ်သ့ဧါနၤ. ယအဲၣ်ဒိးတဲ, အဃိန့ၣ် ယဲတုၤလၢယတဲတၢ်လီၤဘၣ်ပှၤဆါလီၤ. အဃိန့ၣ် တၢ်လၢထံရူၢ်ကီၢ်သဲးန့ၣ် မ့ၢ်တုၤလၢနပိာ်ပှၤခိၣ်ဒုးဆါ တဒ်သိးနတီၢ်ပှၤပျိၢ်ဘၣ်. နတီၢ်ပှၤပျိၢ်န့ၣ် ဆါဖဲပှၤဘံၣ်တကၠိၢ်ဖိတလီၢ်ဖိလီၤ. နတီၢ်ပှၤလၢထံရူၢ်ကီၢ်သဲးဒုး ဆါဘၣ်အီၤတယိၤသးလီၤ. အဃိန့ၣ် ယအဲၣ်ဒိးတဲဟူဘၣ်သုယၤန့ၣ် ပှၤလၢအကဲခိၣ်ကဲနၢ် ကဲဒိၣ်ကဲထီထီၣ်လၢကီၢ်သူလ့ၤပူၤတရၢအံၤန့ၣ် န့ၢ်အီၣ်ခလီစ့ အီၣ်ခလီစ့သ့ၣ်တဖၣ်အံၤန့ၣ် ဟဲတၢ်ပၢၢ်ဆၢခါ တၢ်တအိၣ်ဒီးသ့ၣ်ဝဲနီတမံၤဘၣ် ကးလၢဖုကစၢၢ်အံၤ အဃိန့ၣ် ဟဲကဲဒိၣ်ထီၣ်လၢတၢ်ပၢၢ်ဆၢပူၤလီၤ. တၢ်ပၢၢ်ဆၢနကဲဒိၣ်ညီလီၤဒီး ကမျၢၢ်တၢ်အိၣ်လၢနစုညါသး နဘံၣ်ဘျီဝဲအ့ၣ်ပြံးလီၤဒီး အအ့ၣ်ပြံးဘျီဒီး အအ့ၣ်ကဲထီၣ်ဝဲနတၢ်အီၣ်န့ၣ် ဝံၤလီၤမး. အဃိန့ၣ် တၢ်သ့ၣ်တဖၣ်န့ၣ် ပှၤတနီၤန့ၣ် ပှၤဖိဒံဖိသၣ်တနီၤန့ၣ် ကွၢ်တဖျါဘၣ်တၢ်ခါန့ၣ် အဃိန့ၣ် ထီဘိန့ၣ်တဲလီၤ ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်သ့, မၤတၢ်မ့ၢ်ဘၣ် လၢညါန့ၣ် ပှၤတဲလီၤသးတဘူၣ်ဘၣ်, လၢဖုဘိမၠးစိၤခါလၢညါန့ၣ် ပှၤဂ့ၤမူတဂၤန့ၣ် အီၣ်ကံ, သ့ၣ်ပှၢ်ခိၣ်တဂၤန့ၣ် အီၣ်ကံ, သ့ၣ်တီအူတဂၤန့ၣ် အီၣ်ကံ, ပှၤထံၣ်ပှၤသ့ၣ်ညါလံတက့ၢ် ပှၤကဒိးပှၤကီၤယါန့ၣ်လီၤ. ပဝဲပနၢ်ဟူဘၣ်ဘျဲလံ တဲလီၤသးတဘူၣ်ဘၣ်. ကန့ၣ် ယံာ်ဘျီတၢ်တရၢန့ၣ် ဒိၣ်ထီၣ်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 ဘျီ ယထ့လီၤသးတန့ၢ်လၢၤဘၣ်. ကဲထီၣ်က့ၤလၢတၢ်လီၤမုၢ်လီၤဖးအၢကန့ၣ်, အဃိန့ၣ် ပဘၣ်တဲလီၤသးဘၣ်ဘူၣ်, ဒိၣ်ဂ့ၤဆံးဂ့ၤ ပဘၣ်တဲလီၤသးဘၣ်ဘူၣ်. အဃိန့ၣ် ပဝဲပကီၢ်သူလ့ၤလၢ ပအိးထီၣ်ခဲကနံၣ်န့ၣ် အဒိ ပခိၣ်ပနၢ်မၤတၢ်မ့ၢ်တဘၣ်ဘၣ်, ယမၤတၢ်မ့ၢ်တဘၣ်ဘၣ် ဖုကစၢၢ်ဧၢ, နမၤတၢ်န့ၣ်တဘၣ်ဘၣ်, တလိၤဘၣ်, တဲယၤ, မတဂၤလဲၣ်ဂ့ၤ မတဂၤလဲၣ်ဂ့ၤ, တဲ, သုတဲကဘၣ်ဘူၣ်, သုတဲမ့ၢ်တဘူၣ်ဘၣ်န့ၣ် ပှၤလၢအမၤကမၣ်တၢ်တဂၤ တသ့ၣ်ညါလီၤသးဘၣ်, ဆိကမိၣ်လၢအမၤတၢ်ဘၣ်ထီဘိလီၤ. တၢ်သုတတဲအီၤဒီး, န့ၣ် အဃိန့ၣ်သုဘၣ်တဲ အဃိန့ၣ် ယဲယတဲလိၤလီၤ, သုးဖိအဆံးကတၢၢ်တဂၤဒၣ်လဲာ် တဘၣ်ပျံၤခိၣ်နၢ်ဘၣ်. ဒ်တၢ်မ့ၢ်တၢ်တီအသိး သံကွၢ် တဲဖျါထီၣ်, ဖဲဘၣ်န့ၣ်ဒီး မသံၣ်ယမ့ၢ် ပယီၤဖိတဲဝဲ, မစ့မရှင်းမယ်, နကဘၣ်ရှင်းလီၤ, ကဘၣ်ရှင်းပြဖိဒံဖိသၣ်. အဃိန့ၣ် ယအဲၣ်ဒိးတဲဟူဘၣ်သုယၤန့ၣ်, အဝဲန့ၣ် ယအဲၣ်ဒိးတဲသုးက့လွံၢ်မ့ၢ်နီၤ, သုးက့လွံၢ်ယခွါတၢ်မုၢ်လၢ်, ပှၤယခွါတၢ်မုၢ်လၢ်န့ၣ် ပှၤန့ၣ်ပှၤ NCA ခိၣ်ဆၢၣ်ဝဲ, ပှၤနၤသံယၤဒီးယခွါတၢ်မုၢ်လၢ်အံၤ ပှၤယသးလၢာ်တကဲဒီး ခွါဧၢ, အိၣ်လၢယလီၢ်ခံ ခွါဧၢ, ယလီၢ်ခံ, လီၢ်ခံကတၢၢ်ခွါ ပၢၢ်လၢအဖါတံၢ်အဂီၢ် လၢအဖါတံၢ်ကွဲးထူဝ့အဂီၢ်, အဖါတံၢ်ကွဲးထူဝ့ဒီး ပတဲအီၤလၢာ်လံဒီး နဖါတံၢ်န့ၣ် တၢ်အိၣ်သးဝဲန့ၣ်ဝဲန့ၣ်ဝဲန့ၣ်, ဘၣ်ဒီးတသ့ၣ်ညါဘၣ်, ဘၣ်အနၢ်တအၢနၤပှၤအံၤ, အနၢ်မ့ၢ်တအၢဘၣ်ဒီး ကဘၣ်နၢ်ဟူဝဲ ယတဲတၢ်ဒီးန့ၣ်, တၢ်ယတဲတၢ်ဒီးခံဂၤလီၤဒီး အဃိန့ၣ် အဝဲနာ်က့တဲဖျါထီၣ်ယၤတၢ်ဂ့ၢ်တဘျုးမံၤဒီး တၢ်မၤယတအဲၣ်ဒိးတဲလၢၤဘၣ်အီၤ, ခွါနီၤ, ဆှၢန့ၢ်ယခွါတၢ်မုၢ်လၢ်အံၤ ယလဲၤဘ့ၣ်အံၤ, နပိာ်နဖါတံၢ်ခံန့ၣ် နသုးက့ခိၣ်အလီၢ်န့ၣ် ယကလီၤတဲာ်နၤခွါ, လီၤတဲာ်ဘူးထီၣ်လံ, နတၢ်န့ၣ် နဆ့ကၤဖံဘၣ်ခိၣ်န့ၣ် ကျးထီၣ်လံအဃိန့ၣ် နခွါအဲၣ်ဒိးတဲနၤယါန့ၣ်လီၤ. အဃိန့ၣ် နလီၢ်ခၢၣ်သးန့ၣ် နလီၢ်ခၢၣ်သးန့ၣ် တ့ထီၣ်ဒီးနုၢ်ထီပြးသး, ဒီးဟံၣ်ဒီဃီ, ဟံၣ်ဂ့ၤဃီဘၣ်, ပှၤမၢက့ၤကဲပယီၤ မ့ၢ်အီၤလဲၣ် မၢက့ၤကဲထီၣ်က့ၤ နဲကၠါစီၣ်တၢ်န့ၣ် တသီၣ်နီတစဲးဘၣ် နနၢ်ဟူဧါ. အဃိန့ၣ် နၤနာ်က့ နကဘၣ်က့ၤကဲထီၣ်နဲကၠါစီၣ်တၢ်, နမ့ၢ်က့ၤကဲထီၣ်နဲကၠါစီၣ်တၢ်န့ၣ်အခွါ နကဲကီၢ်သူလ့ၤသုးမုၢ်ဒိၣ်အဆၣ်အီၣ်လံ ဘၣ်ခိၣ်တဂ့ၤ. လီၤတဲာ်ဒၣ်ဝဲ, ယသရၣ် comment လၢလီၤတဲာ်ဒၣ်ဝဲ, ပတကိးနၤဖုဒီး ပတကိးယါလီၤတဲာ် ပသးတမုာ်ယွၤ နတဘၣ်နီယွၤ, လီၤတဲာ်ဒၣ်ဝဲ လီၤတဲာ်ပဃုထၢထီၣ်ဘးလီၤ. အဝဲ အမ့ၢ်ဟဲက့ၤမၤသကိးတၢ်တဝၤန့ၣ် အဝဲတၢ်ဂ့ၢ်ကီတအိၣ်ဘၣ်. တၢ်လီၢ်တၢ်ကျဲအိၣ်ဖျူပှၤတကျါန့ၣ် ပှၤဝါယံၣ် ကဘၣ်က့ၤထီၣ်ကဒါက့ၤဆူကီၢ်သူလ့ၤပဒိၣ်ကမံတၢ်ကမံတံာ်, အကျဲအိၣ်ဒီဒူၣ်ဒံး ကီၢ်ဆၣ်ခိၣ်မး သုးက့ခိၣ်ပတီၢ်မးတကးဘၣ်နီၤ. အဃိန့ၣ် ယအဲၣ်ဒိးတဲန့ၣ်လီၤ. Okay, ယတဲ အနီၢ်ကီၢ် တၢ်အံၤမုၢ်တကိးဒီး တအဲၣ်ဒိးတဲဆါလိာ်သးယဲၢ်ဘၣ်နီၤ, ဘၣ်တဲနၤနာ်က့ တၢ်တကိးတကျိၤဒီး တကိးဒီး မၤတကိးဒီး တစိၢ်ဖိပယီၤကဒါဘီယါန့ၣ် ပှၤတကျိၤ. Okay, နီၣ်ဂံၢ်ဃိးထံၣ်တထံၣ်နီၤ. အဝဲဒုး ဘၣ်ကဒီးလံနၤနီၤ, ဘၣ်ဒီးလၢမီၤဆ့ၣ်သူးကဒီးနၤ, ဘၣ်ကဒီးလၢမီၤဆ့ၣ်သူး, okay, မီၤဆ့ၣ်သူးဖဲအပူၤကွံာ်မဟါဂီၤတလါ အလဲၤလီၤအိၣ်ဖှိၣ်လၢလူၢ်ပျဲၢ်, ကိးဖှိၣ်ဝဲဒၣ် ဟီၣ်ကဝီၤဖဲဘၣ်န့ၣ် အဝဲ ခွဲသုးတမ့ၢ်ဧါ, သုနၢ်ဟူတမ့ၢ်ဧါနီၤ. အခွဲသုးဖဲဘၣ်န့ၣ် ပှၤမုၢ်လံၤမုၢ်ပှၢ်ရဲတဲယၤ တနီၤနီၤဒုးဝဲလၢမီၤဆ့ၣ်သူးဃၣ်ကဒီးလၢ်ဘိးဘိလဲၣ်, လဲၤတကဲဘၣ်နၤ, ပျၢ်ဖိတကဲဘၣ် ကလဲၤလၢကစၢ်လီၤ. ပှၤမုၢ်ပှၢ်တၢ်လၢပှၤမုၢ်ပှၢ်အံၤ နၢၤက့ၤပှၤတကျါန့ၣ်, တနီၤဒုးဖိခံဂၤ, ဖိခံဂၤဘၣ်လဲၤတဂၤနီၤ. ဖိမ့ၢ်အိၣ် ဖိတဘျ့ နီၣ်တဘျ့မ့ၢ်အိၣ်သၢဂၤဒုးဘၣ်လဲၤခံဂၤ, ပှၤတနီၤကအံၣ်ဖီဒီး မ့ၢ်တလဲၤဘၣ်ဘၣ်ဟံၣ်ကံ, မီၤဆ့ၣ်သူးကျံလၢနဂီၢ် သုထံၣ်ဧါ. မီၤဆ့ၣ်သူးကျံလၢနဂီၢ် နဆိကမိၣ်မ့ၢ်လၢကထီဒါ မ့ၢ်အီၤလဲၣ်ဧါ, ကထီဒါမ့ၢ်အီၤလဲၣ် ကဒုးမ့ၢ်အီၤလဲၣ်ဧါ, မ့ၢ်ဝဲဆူလဲၣ်နီၤ. အတဝဲရၢတခးပံၤပၢၢ်ဒီးနီၣ်တဘၢဘၢဒီးယလဲၣ်, အဝဲ လီၢ်ခံကတၢၢ် ယထံၣ်က့ၤလၢ KBTV interview အီၤ, KBTV သံကွၢ်တၢ် မ့ၢ်အဝဲတဲလီၤတၢ်လၢ KBTV ပူၤ ယအိးထီၣ်ပှၤဆှၢန့ၣ်ဧါ, ယအိးထီၣ်ကနၣ်, အနၤခဲအံၤဒုး ပှၤနၤမၢကမျၢၢ်ထံဖိကီၢ်ဖိဒီး နၢ်ပၢၢ်အီၣ်သးတကဲနၤပုၢ်ဧါတဲဝဲ, နီၤ, ဝဲဒၣ် ပကကွၢ်ကွၢ်မး ပှၤကညီမိၢ်ဖိဒုး ပှၤသ့ၣ်တဖၣ်မ့ၢ်မၤအၢထီၣ်နၢ်န့ၢ်တၢ်အံၤတၢ်အံၤဒုးဒီး မ့ၢ်ပကဘၣ်ရဲၣ်ကျဲၤတခါခါနီၤ, မ့မ့ၢ်အခဲအံၤဒုး ပတၢ်တီၤရဲၣ်ကျဲၤတအိၣ်နီတမံၤဒံးဘၣ် လၢပကဒုးဆၢခီၣ်ဆၢဝဲသ့ၣ်န့ၣ် ပတၢ်တီၤရဲၣ်ကျဲၤတအိၣ်နီတမံၤဒံးဘၣ်နီၤ, တဲဝဲဒၣ် ပၢ်မီၤဆ့ၣ်သူးအူကလံၤ နကနၣ်မုာ်ဘၣ်. အဃိန့ၣ် တၢ်လၢမီၤဆ့ၣ်သူးအတၢ်မၤန့ၣ် မီၤဆ့ၣ်သူးတဲတမံၤမၤတမံၤလီၤ ဖိသ့ၣ်လံၤသ့ၣ်နီၤ သုသ့ၣ်ညါလီၤ. အဃိန့ၣ် ယထိၣ်သတြီၤန့ၢ်က့ၤသု မီၤဆ့ၣ်သူးအတၢ်မၤဒီးအတၢ်တဲနီၤ, တဖိးမံလီၤသးဘၣ် ရှဲရှဲဖိလီၤ. အဃိန့ၣ် အဝဲန့ၣ် နီၣ်ဂံၢ်ဃိးထံၣ်တထံၣ်နီၤ, နီၣ်ဂံၢ်ခွံထံၣ်အဂီၢ်န့ၣ် တၢ်အံၤ အဝဲယတဲမုၢ်ဂီၤန့ၣ် ပၣ်ဃုာ်လံနီၤ, အဝဲဒၣ်လၢယတဲယခွါတၢ်မုၢ်လၢ်န့ၣ် နီၣ်ဂံၢ် အဝဲဒၣ်ခွံထံၣ်တထံၣ်အဂီၢ်န့ၣ် အဝဲဃးလၢသုးက့လွံၢ်အပဒိၣ်ပပှၢ်နီၤ, သုးက့လွံၢ်အပဒိၣ်ပပှၢ် သုးက့လွံၢ်အသုးမုၢ်သံၣ်ဘိ အဝဲဒၣ် ပအိၣ်ဒီးတၢ်ကွဲမုာ်လီၤနီၤ, ပအိၣ်ဒီးတၢ်ကွဲမုာ်လၢကီၢ်သူလ့ၤပူၤ သုကဟဲက့ၤပာ်ဖှိၣ်မၤသကိးထီၣ်က့ၤတၢ်ခဲလၢာ်, ဒီးပကဆီလီၤက့ၤသုးက့အက့ၢ်အဂီၤလီၤတံၢ်လီၤဆဲး, သုးက့က့ၢ်အဂီၤလီၤတံၢ်လီၤဆဲးဒီး သုးက့န့ၣ် ပကမၤအါထီၣ်က့ၤသုးက့နီၤ, သုးက့လွံၢ်န့ၣ် ပကဘၣ်မၤသုးက့လွံၢ်ဘ့ၣ်ညါ, မ့တမ့ၢ်သၢဘ့ၣ်နီၤ, ပကဘၣ်မၤသုးက့လၢၤဘၣ်န့ၣ် တၢ်လီၢ်လဲၢ်, တၢ်လီၢ်လဲၢ်ဒီး ပှၤကညီနီၣ်ဂံၢ်အါက့ၤနီၤ, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပကဆီလီၤဝဲသုးက့အါအါလီၤ. အဝဲဒၣ်ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် ခါဆူညါန့ၣ် ကီၢ်ရ့ၣ်တဘ့ၣ်န့ၣ် သုးက့ခံဘ့ၣ်သၢဘ့ၣ်, ခံဘ့ၣ်သၢဘ့ၣ်ဒီး ပကဘၣ်သူအီၤဒ်န့ၣ်နီၤ, ပကဘၣ်မၤဝဲဒၣ်ပသုးအနီၣ်ဂံၢ်လၢအလၢနုာ်လီၤ. ပဆီထီၣ်ကီၢ်ဒီး ပကဘၣ်မၤပသုးနီၣ်ဂံၢ်လၢအလၢနုာ်လီၤမ့ၢ်နီၤ, ယအဲၣ်ဒိးတဲန့ၣ်. အဃိန့ၣ် တၢ်န့ၣ်လီၤ. အဝဲဒၣ် လဲၤလၢနီၣ်ဂံၢ် 10 ဒီး အဝဲန့ၣ်ဖဲ 13 သီ, 13 သီတနံၤ စီၤစတံနီၤ. အဃိန့ၣ် ယတဲသုဟဲက့ၤလီၤဒီး စီၤဘျီဘၣ်ဝဲ NCA ခိၣ်သ့ၣ်လဲၣ်လဲၣ်လီၤတယၤ, စီၤစတံ စီၤစတံလဲၤလီၤလၢ နေပြည်တော် လံနီၤ. ဒီးအဃိန့ၣ် ပသ့ၣ်ညါဝဲလၢ စီၤစတံန့ၣ် လဲၤလီၤလၢ နေပြည်တော် လံ. အဃိန့ၣ် နီၣ်ဂံၢ်တၢတထံၣ်န့ၣ် အဝဲလဲၤဃ့ဝဲတၢ်ခွဲးတၢ်ယာ်လၢ ပှၤကအိးထီၣ်န့ၢ်အီၤကျဲ သုးခိၣ်ဒးဘီ အပျဲၢ်သ့ၣ်တဖၣ်ကအိးထီၣ်န့ၢ်အီၤကျဲဒီး ဖိသၣ်ရၢဒီး အိးထီၣ်န့ၢ်အီၤကျဲလီၤ. ဖိသၣ်အိးထီၣ်န့ၢ်အီၤကျဲ တဲဝဲကၠီပျးဝဲဒ်လဲၣ်န့ၣ် လၢဂီၤလ့ၤ လၢအအိၣ်စီၤစံမ့ၢ်တကပၤန့ၣ် တၢ်ဘံဘူစှၤသၢအါမ့ၢ်နီၤ. အဃိန့ၣ် အဝဲကဟဲလီၤအိၣ်ခူသူၣ်ဝဲဒၣ်လၢ ဖလူတတဲာ်တတီၤ တၢ်မ့ၢ်လီၤကယၤမးကက့ၤထီၣ်ကဒါက့ၤဝဲ တဲဝဲဒ်န့ၣ် ဘၣ်ဃးဝဲလဲၣ် တုၤလၢ စီၤစတံတလၢထီၣ် ဖိသၣ်ရၢ နရၣ်ဒၣ်ရဲၣ်ထံၣ်ဂီၤလၢ နေပြည်တော် လီၤ. အဃိန့ၣ် ကျီၢ်ဖးဃဲၤမ့ၢ်နီၤ. ပှၤကစၢၢ်ခိၣ်ဖိ သုမ့ၢ်တသ့ၣ်ညါသးလၢပှၤကစၢၢ်ခိၣ်ဖိဘၣ်ဒီး ဝံၤလီၤမး အဲၣ်ဒိးတဲ တၢ် သုမဲာ်မ့ၢ်ထီဒုး ကစၢၢ်လီၤက့ၤဝဲသုကီၢ်န့ၣ် အိၣ်တၢ်န့ၣ်လီၤမ့ၢ်နီၤ. အဃိန့ၣ် မ့မ့ၢ်ဖုကစၢၢ်ဒုး ပှၤလၢမၤအီၣ်ဆၢကီၢ်ပူၤဒီးဒုၣ်ဒါန့ၣ် မၤကွံာ်ခဲလၢာ်န့ၣ် ဖုကစၢၢ်တဲမးမၤလီၤဒီး ပှၤဖိသၣ်ဒီးမၤတဘူၣ်ဝဲ, တၢ်ဖုကစၢၢ်ဃီအနၢ်တအိၣ်ဝဲ, ပှၤလၢအနၢ်အိၣ်ဒီးတဟ့ၣ်လီၤတၢ်ကလုၢ်ဒီး အဃိန့ၣ် ဖုကစၢၢ်ဃီအနၢ်တအိၣ်ဒီး ဟ့ၣ်လီၤတၢ်ကလုၢ်နာ်က့ ပှၤမၤတဘူၣ်, ဘၣ်ယိၣ်လၢပှၤဖံးရှ့န့ၢ်သ့ၣ်ဝဲတအိၣ်ဘၣ်လီၤ အဝဲသ့ၣ်မၤဝဲတဘူၣ်ဒီး အဃိန့ၣ် ခဲအံၤန့ၣ် ဖျိးဒီးလံတဒုနီၤ, မ့ၢ်အီၤလဲၣ်ထွံၣ်ဖိရၢန့ၣ် ဖျိးလံတဒု ကဖျိးဒီဒူၣ်ဒံး သုမ့ၢ်တနာ်သုခိးကွၢ် ကဖျိးဒီဒူၣ်ဒံး, အိၣ်ဂၢၢ်ဝဲတဘူၣ်ဘၣ်, ကီၢ်သူလ့ၤပူၤ အိၣ်ဂၢၢ်ဝဲလ့ၣ်တက့ၢ်တဘူၣ်ဘၣ်, ကဖျိးဒီဒူၣ်ဒံး, ကဟဲက့ၤကဲက့ၤ သုးခိၣ်နၢၤဒါမၠးအပျဲၢ်အီၤ ဟဲက့ၤကဲဝဲတကဲဘၣ်, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယအဲၣ်ဒိးတဲသုယၤန့ၣ် မ့ၢ်ဟဲက့ၤကဲသုးခိၣ်နၢၤဒါမၠးအပျဲၢ်မ့ၢ်ဘူၣ်ဃီဒီး မ့ၢ်မုာ်ဃီဒီး ဂ့ၤလီၤမး. အဃိန့ၣ် ဟဲက့ၤကဲဝဲတမုာ်ဘၣ်. အခဲကဖျိးဒီဒူၣ်နီၤ သုထံၣ်လီၤ ဖျိးလီၤ. အဃိန့ၣ် တကဘၣ်ဖျိးဝဲဒီး တဖျိးဘၣ်ကီအကျဲတအိၣ်လၢၤ. နကွၢ်ကၢ်သိး Roger Khin တၢ်ဒီ ပှၤပာ်လီၤလၢတၢ်ဒီသဒၢဝဲၤကျိၤ ကိတိာ်ခိၣ်, တၢ်ဒီသဒၢဝဲၤကျိၤကိတိာ်ခိၣ်န့ၣ် အဒီသဒၢမတၤလီၤ. အဃိန့ၣ် ယမ့ၢ်တဲထီၣ်တၢ်တရၢန့ၣ်န့ၣ် ယနီၣ်ထီၣ်ဝဲ ဖိသၣ်လၢလဲၤမၤသံပယီၤလၢအလဲၤပူၤထဲခံဂၤမးမးလီၤ. တဒီသဒၢဘၣ်ဖဲန့ၣ် ဟ့ၣ်လီၤဝဲဆူဒုၣ်ဒါအီၤ, ဒီသဒၢန့ၢ်က့ၤတၢ်လၢဒုၣ်ဒါအဂီၢ် အသွေးခေါ်ဝဲန့ၣ် တမ့ၢ်ပှၤကညီအသွေးခေါ်ဘၣ်. ဖုအဲၣ်ဒိးတဲသုရှဲရှဲလီၤ. အသွေးခေါ်သ့ၣ်တဖၣ်န့ၣ် တမ့ၢ်ပှၤကညီအသွေးခေါ်ဘၣ်. ပမ့ၢ်တဲလၢဆါဘၣ်လၢဆါလီၤ. အဃိန့ၣ် ကီၢ်သူလ့ၤစးထီၣ်ခါဆူညါ ကီၢ်သူလ့ၤတၢ်ဒီသဒၢဝဲၤကျိၤကိတိာ်ခိၣ်န့ၣ် ဖုကစၢၢ်ကဖီၣ် သုထံၣ်ဘၣ်လီၤ. တဒီသဒၢန့ၢ်တၢ်လၢဒုၣ်ဒါအဂီၢ်ဘၣ်. ကဒီသဒၢန့ၢ်တၢ်လၢခိၣ်နၢ်ဒီးသုးဖိသံၣ်ဖိသ့ၣ်တဖၣ် ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်ခဲလၢာ်လီၤ. တဲသုရှဲရှဲလီၤ. ပျးလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်, တမ့ၢ်လၢယအဲၣ်ဒိးတဲဒိၣ်လီၤယမံၤတမ့ၢ်ဘၣ်. ယအဲၣ်ဒိးမၤပျး ကိးထီၣ်လဲၣ်ယီၣ်, ယအဲၣ်ဒိးမၤပျးကိးထီၣ်လဲၣ်ယီၣ်ယၤန့ၣ် ရှဲရှဲဝဲလီၤ. ယအဲၣ်ဒိးတဲ ပှၤမၤတၢ်မုၢ်မဆါတနံၤညါအံၤ ချုးတစဲးလံာ်စဲး ချုးတစဲးလီတစဲး, ပှၤလံၣ်တၢ်လီတၢ်ဖိသ့ၣ်တဖၣ်အံၤန့ၣ် ဟဲအိၣ်ဖျဲၣ်ဃုာ်, အမိၢ်အိၣ်ဖျဲၣ်န့ၣ် အမိၢ်အိၣ်ဖျဲၣ်သ့ၣ်န့ၣ်သ့ၣ်ဝဲန့ၣ် ပာ်ဃုာ်လၢတၢ်လံၣ်တၢ်လီ, အဃိန့ၣ် ပတၢ်ပၢၢ်ဆၢတန့ၢ်ဘၣ်. အဃိန့ၣ် ယအဲၣ်ဒိးတဲ အဃိန့ၣ် အဝဲသ့ၣ်န့ၣ် ဃူလီၤဖိးလီၤလၢစှၤကိးဂၤန့ၣ်, နကွၢ်ကၢ်သိးဒီး ပှၤဖိသၣ်ခးသံဝဲဒၣ်ဒုၣ်ဒါလၢ အဝဲဒၣ် မီၢ်စိရိၤအပှၤလၢ တ့ထီၣ်ကျဲ ဘှီထီၣ်ကျဲ အိၣ်ဒီးတၢ်တီၤရဲၣ်ကျဲၤ စီမံကိန်း ပှၤ 25 ဂၤန့ၣ် သုးခိၣ်နၢၤဒါအီၤဒီး ဟံးထီၣ်ဝဲမူဒါလၢ ဒီသဒၢက့ၤဝဲအခ့အပှၤဒီး ဘၣ်တၢ်ကွၢ်ဆါမဲာ်အီၤ ဘၣ်တၢ်ရိၣ်က့ၤအီၤ, တၢ်ထုးထီၣ်ကွံာ်အီၤအလီၢ်အလၤ တၢ်ပဲကွံာ်အီၤဆူ တၢ်ချၢဖရၣ်ကလာ်န့ၣ် နာ်က့ ယဲဒုး ယတပာ်ဒ့ၣ်ပာ်ကမၣ်ဘၣ်. ယတဲလၢတၢ်ခဲလၢာ်န့ၣ် ကစၢ်ယွၤတၢ်ကတဲာ်ကတီၤလၢယဂီၢ်ဒီး ယပှၤကလုာ်အဂီၢ်, မ့တမ့ၢ်ဘၣ် ပဝဲပ power တအိၣ်ဒီး ပအဲၣ်ဒိးသူၣ်ထီၣ်ဆီလီၤလးထးလံ ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်န့ၣ် ပတဲလီၤ ပမၤတန့ၢ်ဘၣ်. တုၤလၢခဲအံၤဒုး ပမၤန့ၢ်လံ. အဃိန့ၣ် ယအဲၣ်ဒိးတဲသု, အဃိန့ၣ် ပှၤလၢအဒီသဒၢဝဲဒၣ် ဒုၣ်ဒါမီၢ်စိရိၤသ့ၣ်တဖၣ်အံၤ နမ့ၢ်ပဒုၣ်ပဒါ, ယအဲၣ်ဒိးတဲဝဲဖိလံၤသ့ၣ်တဖၣ်, မ့ၢ်ပဒုၣ်ပဒါခဲလၢာ်လီၤန့ၣ် အဝဲန့ၣ် သုဘၣ်သ့ၣ်ညါ, တမ့ၢ်သုတံၤသုသကိးသုခိၣ်သုနၢ်ဘၣ်, တမ့ၢ်ယတဲလီၤဖးတၢ်ဘၣ်, ယတဲတၢ်လိၤလိၤလီၤ. ကနၣ်မ့ၢ်ထံ ဂီၤလၢအဂ့ၤ ဖုဖုမ့မ့ၢ်နၤစ့ၢ်ကီး ဂီၤလၢအဂ့ၤဖုဒဲး, အဃိန့ၣ် ယတတဲလီၤဖးတၢ်ဘၣ်, ယတဲပြးသါတၢ်လီၤ, ယတဲပြးသါတၢ်ဂီၤ, ဒ်သိးပှၤတရၢအံၤန့ၣ် ကးပှၤသုတတုၤတဂ့ၤန့ၣ်, ကးပှၤမ့ၢ်တုၤန့ၣ် ပတသူအီၤဘၣ်, ပှၤသ့ၣ်တဖၣ်အံၤ ကဲပှၤယီၤကဒါဘီ, ပယီၤကိးဝဲဒၣ်သစ္စာဖောက်သမား အဃိန့ၣ် မ့ၢ်အီၤလဲၤအပှၤသစ္စာဖောက်န့ၣ် ဒီဒူၣ်ဒီထၢ ကိးပသူကယၤယၤနၤ, ပှၤမၤအီၤတကဲလၢၤဒီး ပှၤစံၣ်ဖျိးထီၣ်က့ၤ ပှၤတအိၣ်ဒီးသ့ၣ်ဝဲလၢၤဘၣ်, ခဲကိးပသူပယၤနီၤ, လၢအဝဲသ့ၣ်ဒွဲပူၤန့ၣ် တၢ်ဘၣ်လီၤဖီၣ်ဒ့တအိၣ်နီတမံၤလၢၤဘၣ်. အဃိန့ၣ် အခဲအံၤ Johnny မတၤ ဖီဒိၣ်မတၤ ကၠီအီၣ်မီၤအံမတၤ တသီၣ်ဧါ, တသီၣ်ဘၣ်, အိၣ်ခူသူၣ်ဃဲလီၤ. သုအိၣ်ခူသူၣ်န့ၣ် သုအိၣ်ခူသူၣ်ကဘၢသၢ, သုအိၣ်လၢပယီၤကျါ ပယီၤအိၣ်သုဝးဝး ပသ့ၣ်ညါဒီး သုအိၣ်လၢပယီၤကဆိးကတ့ၤ, သုကအိၣ်သၢ, သုကဆိကမိၣ်လၢပယီၤကဒီသဒၢ သုကန့ၢ်ကၢ်သိးဒီး အဝဲဒၣ်ကၠီၤစတံဆိကမိၣ်ဝဲန့ၣ် ကၠီၤစတံဘိလီၤန့ၣ် သုထံၣ်ဝဲသၢ, အခဲကၠီၤစတံဖျိးဝဲဆိဆိန့ၣ် ဟးက့ၤကဒါဝဲမး, မ့ၢ်တဆီၣ်ထီၣ်ဝံၤဘၣ်, တဲဖုကစၢၢ်ဖဲသုတဲသ့ အဃိန့ၣ် ဖုကစၢၢ်တဲဒၣ်အံၤန့ၣ် ပှၤတီၢ်မၤသံဖုကစၢၢ်အံၤအိၣ်, တီၢ်ပာ်စၢၤ, သုပာ်လီၤသးလၢပှၤအ့ၣ်နါကရၤ ဖုကစၢၢ်န့ၣ် ပာ်လီၤသးအ့ၣ်နါကရၤယလီၤ, ပျဲသုကျဲဘၣ်, ပျံၤသုဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပှၤတီၢ်မၤသံဖုကစၢၢ်အံၤ တမ့ၢ်ပှၤဖိဒံဖိသၣ်ဘၣ်. ပှၤပာ်လီၤသးလၢပှၤအ့ၣ်နါကရၤရၢန့ၣ်, မ့ၢ်လိၣ်သုတီၢ်ကဲဒီး ဖုကစၢၢ်က့ၤလီၤမ့ၢ်တုၤ ဖုကစၢၢ်ပျၢ်လီၤန့ၣ် သုလဲၤဒံး စ့ခီပၠးသုဒံး, ခါဒံးဒံးလီၤ ပျးလီၤ. သုယံာ်သုဆဲးပတီၢ်ထဲန့ၣ် ဖုကစၢၢ်တပျံၤသုနီတစဲးဘၣ်. တဲဒူဒူမၤဒူဒူလီၤ. မ့မ့ၢ်ထဲသိးဒီးသုယံာ်သုဆဲးဒီးဒ်ဒုး တဘၣ်နီတမံၤဒံးဘၣ်မး. သုတၢ်တီၤတၢ်ရဲၣ်တၢ်ကျဲၤနာ်က့ တမ့ၢ်လၢဘၢဖုကစၢၢ်ဒီး တၢ်ဂ့ၢ်ကီတအိၣ်ဘၣ်. သုဒံၣ်သုဖိသုဆှၢလၢထံ နိုင်ငံကျော် နိုင်ငံခြား နာ်က့ ယထံၣ် Johnny ဖိခွါဟဲလၢ Minnesota အံၤ မ့ၢ်အပၢ်ဟဲဆှၢအီၤလၢတၢ်မၤလိမၤဒိးဃီ မ့ၢ်မတၤလဲၣ်, ပှၤတဲယဟးကွၢ်ဒီး sport ခိၣ်ရၤရၤ, အပၢ်ဆှၢန့ၢ်အီၤက့ တဘျီ dollar 70000 80000, တဘျီ 70000 80000 အဃိန့ၣ် ယတအဲၣ်ဒိးတဲဘၣ်. တဘျီညါယကတဲတၢ်ပျီပျီလီၤ ယတအနၢ်ပှၤနီတဂၤဘၣ်. ပှၤလၢအမၤတၢ်တဘၣ်ဘၣ်န့ၣ် တခဲဘၣ်, အနၢ်သုဘၣ်. ဒ်သိးသုတီၢ်ယၤအသိး ဖုကစၢၢ်တခဲဘၣ်. သုတီၢ်ယၤလၢသုကအီၣ်ညညၣ် ယတီၢ်သုလၢယကအီၣ်သုညၣ်လီၤ. ရှဲလီၤ. သုမ့ၢ်တီၢ်ယၤလၢသုကမၤသံယၤ ယကတီၢ်သုလၢယကမၤသံသုလီၤ. တၢ်ဂ့ၢ်ကီတအိၣ်ဘၣ်. ယသ့ၣ်ညါ သုတၢ်တီၢ်တၢ်ရဲၣ်တၢ်ကျဲၤရၢ ယတဲဒၣ်သုကနၣ်တမုာ်, ယတဲဒၣ်အလီၢ်အဃိန့ၣ် သုကနၣ်တမုာ်ဘၣ်. သုမၤတၢ်သုတမၤတၢ်လၢသုပှၤကလုာ်အဂီၢ်ဘၣ်. သုမၤတၢ်လၢဒုၣ်ဒါအဂီၢ်ဒီးသုကစၢ်အဂီၢ်လီၤ. ရှဲလီၤ. ကတဲဒီးတၢ်ကစီၣ်လၢခံကတၢၢ်တခါ, တၢ်ကစီၣ်ဒုးအါမးအဃိန့ၣ် မ့ၢ်တဲလိၤလီၤတယံာ်. အခဲအံၤန့ၣ် မ့ၢ်အီၤလဲၤလဲၤလၢ Russia, မ့ၢ်အီၤလဲၤလဲၤလၢ Russia န့ၣ် အဝဲသ့ၣ် လၢတၢ်ဂ့ၢ်မနုၤလဲၣ်န့ၣ် အဃိန့ၣ် ယအဲၣ်ဒိးတဲဒုး, မ့ၢ်အီၤလဲၤလဲၤလၢ Russia န့ၣ် လၢတၢ်ဂ့ၢ် Russia ဂီၢ်န့ၣ် အခဲအံၤဘၣ်ကွၢ်ဆၢၣ်မဲာ်ဒီး ကျိၣ်ဖိစ့ဖိ တၢ်ဃံးတၢ်စ့ၤလၢ တၢ် sanction အီၤက့ၤ တၢ် ban အီၤက့ၤ အကလုာ်ကလုာ်နီၤ, တၢ်ပံးတံမုၢ်ကျိၤဝဲၤကွာ် တၢ်ပံး အကလုာ်ကလုာ်မး အဃိန့ၣ် ထံကီၢ်အါဘ့ၣ်ဆီၣ်သနံးအီၤ, ထံကီၢ်အါဘ့ၣ်ပံးအီၤယဲန့ၣ် အဝဲကဲထီၣ်တၢ်ကီတၢ်ခဲအဃိ, အဃိန့ၣ် အဝဲဟဲထံၣ်လိာ်သးဒီး မင်းအောင်လှိုင်, ဟဲထံၣ်လိာ်သးဒီး မင်းအောင်လှိုင်ဝံၤ မင်းအောင်လှိုင်လဲၤထံၣ်လိာ်သးဒီး လၢအဝဲသ့ၣ် ကမၤထီၣ်ဝဲ တပ်ပေါင်းပုံ နီၤ, နျူကလံယါ တပ်ပေါင်းပုံ, ကမၤထီၣ်ဝဲ နျူကလံယါ တပ်ပေါင်းပုံ န့ၣ် အဝဲသ့ၣ်ထံၣ်လိာ်သး, တၢၣ်ပီၣ်အိၣ်သကိးဝဲ, ဝံၤဒီးကျိချံကျိသၣ်ကဘီတၢၢ်ကဘီယူၤလၢ အဝဲဒၣ် ပကတဲ လံာ်ဟီ, လံာ်ဟီသနၣ်ဟီရန့ၣ် အဝဲသ့ၣ်ဝဲဟ့ၣ်လီၤက့ၤ မင်းအောင်လှိုင် ဘၣ်ဃးလၢ မုၢ်ကျိၤဝဲၤကွာ် ဘၣ်ဃးလၢ အဝဲဒၣ် သယံၤစးတမတၤအီၤန့ၣ် အဝဲ မင်းအောင်လှိုင်အီၤန့ၣ် ကဟ့ၣ်လီၤ. အဃိန့ၣ် မင်းအောင်လှိုင် တၢ်မနုၤအိၣ်လဲၣ်, သုဘၣ်သ့ၣ်ညါ, အိၣ်လၢပဝဲဒၣ် ပပြည်နယ် တဘ့ၣ်ဒီးတဘ့ၣ် တဘ့ၣ်ဒီးတဘ့ၣ်အကိာ်ပူၤလီၤ. ဘၣ်ဃးလၢ ရေနံပိုက်လိုင်း တကပၤန့ၣ် အဝဲန့ၣ် အိၣ်ဝဲဒၣ်လၢ ရခိုင်ပြည်နယ်, ဘၣ်ဃးလၢ ကျောက်စိမ်း တကပၤန့ၣ် အိၣ်ဝဲလၢ ကချင်ပြည်နယ်, ဘၣ်ဃးလၢ ဓာတုဗေဒ အကလုာ်ကလုာ်န့ၣ် အိၣ်ဝဲဒၣ်လၢ ကယားပြည်နယ်, ကရင်ပြည်နယ်နီၤ. ပှၤရဲၣ်န့ၣ် ကဟဲဟံးဆူၣ်ပတၢ်အဃိန့ၣ် ပဟ့ၣ်လီၤတသ့ဘၣ်. ဘၣ်တကျီၤခဲလၢာ်လီၤ. အဃိန့ၣ် မၤသကိးဒီး မင်းအောင်လှိုင် မ့ၢ်ဘူၣ်န့ၣ် ဘၣ်ကၢခဲလၢာ်လီၤ. ရုရှား ပှၤရုရှားန့ၣ် သးက့ၣ်သံလီၤ သုသ့ၣ်ညါဖုဒဲး, ဝဲဖဲအိၣ်ဘၣ်လၢထံလၢကီၢ်ဝဲအံၤ, ယန့ၢ်ယခံစဝီခၢးလၢရုရှားတဂၤခံဂၤအံၤ, ယသ့ၣ်ညါတၢ်ဃီတၢ်အိၣ်သး, ပှၤရဲၣ်သးတဘျၢဘၣ်, သးက့ၣ်မး. တၢ်န့ၣ် အမဲရကၤအံၤန့ၣ် အိၣ်ဒီးတၢ်သိၣ်တၢ်သီ တဲာ်တဲာ်ဖျုးဖျုးအဃိန့ၣ် အဝဲသ့ၣ်န့ၣ် ဘၣ်လဲၤတၢ်လၢ လူ့အခွင့်အရေးဆိုင်ရာ ဒီး ဘၣ်မၤအဃိန့ၣ် ပှၤကိးဂၤဒဲးန့ၣ် အိၣ်ဒီးအခွဲးယာ်မး, အဃိန့ၣ် အဝဲသ့ၣ်မၤဆူၣ်မၤစီၤတၢ်တဘူၣ်က့ၤဘၣ်. အဃိန့ၣ် ယအဲၣ်ဒိးတဲသုကန့ၣ် ယၤန့ၣ်က့ၤဟ့ၣ်က့ၤ ဒုၣ်ဒါတၢ်စုကဝဲၤ, တၢ်တခါန့ၣ် ဖုတသ့ၣ်ညါဘၣ်နၤဖုဒဲးနီၤ, ယၤန့ၣ်က့ၤဟ့ၣ်က့ၤ ဒုၣ်ဒါတၢ်စုကဝဲၤဒုး လၢအပူၤကွံာ်ဒုး ယသ့ၣ်ညါတဘျီခံဘျီမး, အခဲဖဲ အပျဲၢ်ဒးဘီဖီၣ်န့ၣ်ဒီး မဟါဂီၤ ပယီၤမင်းအောင်လှိုင် အလူၤယိာ်ဒီး သုးခိၣ်တဂၤဃီဒုး မ့ၢ်က့ၤဟ့ၣ်က့ၤဝဲမတၤဒုး သုတသ့ၣ်ညါဘၣ်, ဟ့ၣ်နာ်က့တခဲဘၣ်, နီၢ်ဖုဒဲးနီၤ, ဟ့ၣ်ဒၣ်ဝဲ, မုၢ်တနံၤန့ၣ် ကဘၣ်လီၤဖျီၣ်ခဲလၢာ်, တၢ်ဂ့ၢ်ကီတအိၣ်ဘၣ်ဖုဒဲး ယအဲၣ်ဒိးတဲယၤန့ၣ်လီၤ. အခဲအံၤန့ၣ် မင်းအောင်လှိုင် လဲၤဟံးအါထီၣ်ကျိကဒီး ကမၤဝဲဒၣ် နျူကလံယါ တပ်ပေါင်းစု န့ၣ် ကမၤဝဲမနုၤလဲၣ်န့ၣ်, အိၣ်ဒၣ်ကမၤသဘှံးဝဲဒၣ်ထံဖိကီၢ်ဖိကမျၢၢ်လၢကီၢ်ပယီၤပူၤလီၤ. တၢ်တီၤရဲၣ်ကျဲၤအဂၤတအိၣ်နီတမံၤဘၣ်. ကဒုးပှၤလၢအဃၣ်ဃၢၤဒုးဝဲတဘူၣ်နီတစိၢ်ဘၣ်. အဃိန့ၣ် ကၢ်သိးယတဲလၢအပူၤကွံာ်ပူၤကွံာ်လီၤ. ပှၤရဲၣ်အံၤန့ၣ် မင်းအောင်လှိုင် န့ၣ် အခဲအံၤန့ၣ် အသးသ့က့ၤဒၣ်လၢ အဝဲဒၣ်ကလုာ်ဒူၣ်ဖိ ဆဲးလီၤနီၢ်စုမုၢ်ကျၢၢ်အဒူၣ် 10 န့ၣ် အိၣ်ဒံးလၢအအိၣ်အဃိနီၤ, တထုးဖးသးနီတဒူၣ်ဒံးဘၣ်, KNU န့ၣ်တထုးဖးသးဘၣ်. အဃိန့ၣ် ယအဲၣ်ဒိးတဲသုရှဲရှဲလီၤ. တထုးဖးသးနီတဒူၣ်ဘၣ်. ခီဖျိလၢတထုးဖးသးဘၣ်အဃိန့ၣ် မင်းအောင်လှိုင် န့ၣ် သးသ့ဒံးတစဲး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 ကန့ၣ်လီၤ. အဃိန့ၣ် ကညီဒီကလုာ်စၢဖှိၣ်ကရၢလၢအဒိးကိးလီၤသးလၢကညီဒီကလုာ်စၢဖှိၣ်ကရၢတရၢန့ၣ် အဝဲတထုးဖးသးဒီး မင်းအောင်လှိုင် ဘၣ်. ကညီဒီကလုာ်တၢ်ဒီသဒၢ ဝဲၤကျိၤ KNLA သုးခိၣ်ကျၢၢ် တထုးဖးသးဒီး မင်းအောင်လှိုင် ဘၣ်. အဲၣ်ဒိးတဲသု, မ့ၢ်ထုးဖးသးဒီး မင်းအောင်လှိုင် န့ၣ် ကီၢ်ပယီၤအံၤ ပဝဲပှၤကညီဖိပန့ၢ်ကီၢ်တဘျီဃီလီၤ. နပယီၤမၤထီၣ်ခိၣ်တချုးလၢၤဘၣ်. ကလုာ်ဒူၣ်ခဲလၢာ်န့ၣ် ကဟဲက့ၤပာ်ဖှိၣ်ထီၣ်သးန့ၣ် ကဲထီၣ်မၤတၤတၤ တပ်ပေါင်းစု န့ၣ် နတရူၢ်တံၢ်တပျၢ်ဃီပြးန့ၣ် မြို့သိမ်းတိုက်ပွဲ န့ၣ် ပြးတဘျီဃီလီၤ. အဃိန့ၣ် တကျၢၤသံဘၣ်လၢဖး Johnny ကွဲၤထူဝ့မူတူစ့ဖိသ့ၣ်တဖၣ်အံၤ တကျၢၤသံဘၣ်အဃိန့ၣ် တၢ်ဟဲကဲထီၣ်သးဝဲအံၤန့ၣ် ပတအဲၣ်ဒိးတဲလၢအဂ့ၢ်အါဘၣ်, ယတအဲၣ်ဒိးတဲအါဘၣ်နီၤ. အဝဲသ့ၣ်န့ၣ် ဒ်သိးဒုၣ်ဒါတီၤရဲၣ်ကျဲၤဝဲဒၣ်လၢ ဒီကရင်န့ၣ် ကရင်တစ်မျိုးသားလုံးက ကျွန်ဖြစ်ဖို့ ဖန်တီးရမယ်, ရအောင်လုပ်ရမယ်, သွေးအေးအေးနဲ့ အချို သွေးအေးအေးနဲ့ ဖြာကျောပေါ်မှာ အကုန်လုံးသတ်ပစ်ရမယ်. ပယီၤန့ၣ်အိၣ်ဒီးတၢ်တီၤရဲၣ်ကျဲၤဝဲန့ၣ် မီၢ်စိရိၤသ့ၣ်တဖၣ်, အဃိန့ၣ်မၤဝဲဒ်န့ၣ်, အဃိန့ၣ် ကၢ်သိးဒီး Johnny ဖီဒိၣ်ကၠီအီၣ်မီၤအ့မတၤဒ်သံလၢချီၣ်ဘျ့ပူၤလံ သုသ့ၣ်ညါ ကၢ်သိးဒီးအဝဲ ဖ ဖးဝ့ၤနီၣ်မတၤ လၢမိၢ်မိၢ်အ့လဲၤထံၣ်လိာ်သးဒီးန့ၣ် အိၣ်လၢရူလကးကနးထံၣ်ဧါ, လၢပယီၤကျါန့ၣ် အိၣ်လၢရူလကးနအိၣ်ဘူၣ်ဧါ, နမၤတၢ်ပၢၢ်ဆၢနအိၣ်ဘူၣ်ဧါ, ယအဲၣ်ဒိးသံကွၢ် ပှၤမၤတၢ်ပၢၢ်ဆၢ အိၣ်ဒီးရူဒီးကးလၢပယီၤကျါန့ၣ် အိၣ်ဘူၣ်မတၤတဂၤလဲၣ်. အဃိန့ၣ် ဖိသ့ၣ်လံၤသ့ၣ်ကွၢ်တၢ်မဲာ်ထံဆိကမိၣ်တၢ်မဲာ်သ့, ဖုကစၢၢ်တတဲနၤကိၤတၢ် ဖုကစၢၢ်တုၤလၢချးဒုး တထံၣ်ဆူလီၤယါန့ၣ်ယါ အိၣ်ခိးကွၢ်တၢ်နံၣ်အါယံာ်ထၢအလါအါလံ. ပဝဲရဲၣ်တဘျီခါပဟးထီၣ်လၢတၢ်ပၢၢ်ဆၢပူၤလီၤ. တၢ်ပၢၢ်ဆၢတၢ်အိၣ်သးဒ်လဲၣ်ဒ်လဲၣ် ပသ့ၣ်ညါတၢ်ဃီ ပဝဲရဲၣ်ပဖးထီၣ်လၢတၢ်ပၢၢ်ဆၢထံၣ်ခိၣ်ထီလီၤဒီး အဃိန့ၣ် ပပၢ်ဒီးပဖးထီၣ်ခါဒီး ကဲကီၢ်သူလ့ၤဒီး ပှၤကိးလၢကီၢ်သူလ့ၤဒီး အဃိန့ၣ် လၢလီၢ်ခံက့ၤမး KNU KNU ယကီၢ်သူလ့ၤလီၤမၢ်ယိၤဘျီ ပျုၢ်ဟးဂီၤသံဒီး ဘၣ်နီတမံၤဘၣ်နီၤ. တၢ်တဲဒုး လၢာ်လံ, လၢတနံၤညါအဂီၢ်ဒုးလၢာ်ကၠီ, တဲအံၤသုတၢ်ဂ့ၢ်တၢ်ကျိၤတဆံထံၣ်အနီၢ်ကီၢ်, တတဲအံၤသုဘျဲၣ်ဘျဲၣ်ဘျီ, မ့ၢ်တဲအံၤသုဘျဲၣ်ဘျဲၣ်ဘျီဒုး ကဘၣ်သီၣ်တဟးကျၢၤ, အဃိန့ၣ် ယသးအိၣ်ဆၢဂ့ၤဆၢဝါဘၣ် ယတံၤယသကိး ယဖိယလံၤလၢဟဲနုာ်လီၤကနၣ်တၢ်ကစီၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, မ်တၢ်ထံတၢ်တီ ကစၢ်ယွၤကအိၣ်ဒီးသု, ဒီးသုဟံၣ်ဖိဃီဖိ, မၤန့ၢ်အီၣ်ကဲ နဒုၣ်နဒါ ကိးဆၢကိးကတီၢ်ဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.